အိၣ်လၢတၢ်ခဲလၢာ်သိးသိးမ့ၢ်နီၤ, ယအဲၣ်ဒိးဟဲဖးဒံးနၤ လံာ်စီဆှံမ့ၢ်နီၤ. I want to read more about the Hosea မ့ၢ်နီၤ, Hosea. Okay. Hosea is that the God command to him had to do something နီၤ. လၢတၢ်န့ၣ်အဃိတၢ်ဒီး ဖဲအံၤန့ၣ် ယအဲၣ်ဒိးဖးအါထီၣ်သကိးလံာ်စီဆှံနီၤ. ဘၣ်မနုၤအဃိလဲၣ်, ပထံၣ်ဘၣ်လၢ Hosea အတၢ်ဖံးတၢ်မၤ လၢကစၢ်ယွၤနီၤ, ကစၢ်ယွၤ မၢအဝဲမၤဝဲ, ဒီးကစၢ်ယွၤမၢအဝဲလဲၤဝဲအဂ့ၢ်အကျိၤမ့ၢ်နီၤ. ဖဲအံၤန့ၣ် ပကလဲၤကွၢ်တစဲးဖိနီၤ. ဖဲအံၤန့ၣ် Israel punish and the ပာ်ထီၣ်က့ၤအလီၢ် ပကတဲအီၤဒ်န့ၣ်နီၤ, သ့စ့ၢ်ကီးဧါ. မ့တမ့ၢ်ဘၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် တၢ်ဘၣ်စံၣ်ညီၣ်အီၤဝံၤဘျီဒီး တၢ်ပကတဲတၢ်မၤဘျါက့ၤအီၤဧါ. မ့တမ့ၢ်ဘၣ်ဒီး အံၣ်စရ့လး ပှၤအံၣ်စရ့လးဖိသ့ၣ်တဖၣ်န့ၣ် တၢ်ဘၣ်ပကတဲတမးနီၤ, တၢ်ဘၣ်သူၣ်ဃီၣ်အီၤဒီး ပကတဲမးလၢ တၢ်ဘၣ်ပကတဲတမးနီၤ, တၢ်သူၣ်ဃီၣ်ဝံၤဒီးဟ့ၣ်က့ၤအလီၢ်, ပကတဲအီၤဒ်န့ၣ်သ့စ့ၢ်ကီးဧါ. Whatever you said about that, okay, Israel punish and restore. This is the very important အဝဲန့ၣ်မ့ၢ်တၢ်လၢအရ့ဒိၣ်မးနီၤ. ပကလဲၤကွၢ်လံာ်စီဆှံတၢ်ဘၣ်ထွဲတၢ်ဘၣ်ဃးသ့ၣ်တဖၣ် လၢတၢ်ဖံးတၢ်မၤလၢအအိၣ်ဒီးပှၤန့ၣ်လီၤ. ဖဲအံၤန့ၣ်တဲဝဲဒၣ် rebukes your mother နီၤ, rebukes her, for she is not my wife နီၤ. ပကတဲတမးလၢအဝဲန့ၣ်နီၤ, နကဘၣ် ပကတဲတမးလၢ ဂ့ၢ်လိာ်ဘှီလိာ် rebuke နီၤ, rebuke စံးတၢ်န့ၣ်မ့ၢ်တၢ်လၢ ရ့လိာ်ဘှီလိာ်နီၤ, ရ့လိာ်ဘှီလိာ်ဒီး သုမိၢ် ဂ့ၢ်လိာ်ဘှီလိာ်နီၤ ဒီးအီၤနီၤ, ဒီးသုမါနီၤ, ပကတဲတမးလၢ နဘၣ်ဂ့ၢ်လိာ်ဘှီလိာ်ဒီးအီၤ, ဒီးပကတဲတမးလၢ အဝဲန့ၣ်တမ့ၢ်ဒၣ်လၢယမါဘၣ်နီၤ, is not my wife နီၤ, she is not my wife နီၤ, အဝဲတမ့ၢ်ဒၣ်ယမါဘၣ်, and I am not her husband နီၤ, ယတမ့ၢ်စ့ၢ်ကီးအဝၤဘၣ်, အဲၣ်ဒိးတဲဝဲန့ၣ်မ့ၢ်နီၤ, ယတမ့ၢ်စ့ၢ်ကီးအဝၤဘၣ်နီၤ, အဝဲတမ့ၢ်စ့ၢ်ကီးယမါဘၣ်နီၤ, ယတမ့ၢ်စ့ၢ်ကီးအဝၤဘၣ်နီၤ. Let her remove the adulterous look from her face နီၤ, ပကတဲတမးလၢ adulterous နီၤ, ပကတဲတမးလၢဖဲအံၤန့ၣ်နီၤ တဲဝဲဒၣ်နီၤ, ဒ်သိးအကပာ်ကွံာ်နီၤ အတၢ်မၤကမၣ်နီၤ, မၤကမၣ်ခွါလၢအမဲာ်ညါနီၤ, အတၢ်မၤကမၣ်ခွါလၢအမဲာ်ညါနီၤ, ဒီးအတၢ်အဲၣ်ဘၢဝၤနီၤ, အတၢ်အဲၣ်ဘၢဝၤနီၤ, အၢအစုပူၤန့ၣ်လီၤနီၤ. အနုၢ်နီၤ, ပဝဲဒၣ်အနၢ်နီၤ, အနၢ်နီၤ အကစုပူၤန့ၣ်လီၤ, အနၢ်ကစုပူၤ. ဖဲအံၤန့ၣ် တဲဝဲဒၣ်လၢနီၤ, and the unfaithfulness from between her breasts ပကတဲမး breasts နီၤ, လၢတၢ်န့ၣ်အဃိတၢ်နီၤ, ပကြၢးပာ်သူၣ်ပာ်သးလၢတၢ်သ့ၣ်တဖၣ်စ့ၢ်ကီးလီၤနီၤ. ဖဲအံၤန့ၣ် တဲဝဲဒၣ်ဒ်လဲၣ်နီၤ, တဲဝဲဒၣ်လၢ otherwise နီၤ, otherwise I will twist her neck and make her and bears as on the day she was born နီၤ. ပကတဲနမးလၢ ဖဲအံၤန့ၣ် တဲဝဲဒၣ်လၢယကဒိးအိၣ်ဘှံးစ့ ဘၣ်ဖုးအီၤ, ဒီးပာ်အီၤဒ်လၢမုၢ်တနံၤလၢအအိၣ်ဖျဲၣ်, ဒီးမၤအီၤလၢပှၢ်မုၢ်ကနၢအသိးနီၤ. မၤအီၤလၢပှၢ်မုၢ်ကနၢအသိး, I will make her like a desert စံးတၢ်န့ၣ်မ့ၢ်ဒၣ်ပှၢ်မုၢ်ကနၢမ့ၢ်နီၤ, turn her into a parched land နီၤ, parched land လၢတၢ်န့ၣ်အဃိတၢ်ဒီး ဖဲအံၤန့ၣ် ဒီးပာ်အီၤဒ်ဟီၣ်ခိၣ်ဃ့အသိး, ဒီးကမၤအီၤလၢတၢ်အသူအသးလၢထံလီၤ. ဒီးဖဲအံၤဒီးန့ၣ် and slay her with thirsty, slay her with thirsty. I will not show my love to her children. ပကတဲမး ယတပာ်ဖျါထီၣ်လၢတၢ်အဲၣ်လၢအဝဲ ဒီးပအဖိသ့ၣ်တဖၣ် because they are the children of adultery. မ့မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် မ့ၢ်ဖိသ့ၣ်တဖၣ်လၢအအဲၣ်ဘၢတၢ်မ့ၢ်နီၤ, adultery နီၤ, အဲၣ်ဘၢတၢ်. Their mother has been unfaithful and has conceived them in disgrace နီၤ, disgrace နီၤ. ပကတဲမးလၢဖဲအံၤန့ၣ် အဝဲသ့ၣ်အမိၢ်န့ၣ် မ့ၢ်ဒၣ်လၢပှၤလၢအ ပကတဲ unfaithful န့ၣ် ပကတဲမးလၢဒ်လဲၣ်နီၤ. Unfaithful စံးတၢ်န့ၣ် မ့ၢ်ပကတဲအီၤဒ်လဲၣ်. ဖဲန့ၣ်နီၤ, အမိၢ်မၤပှၤဃဲသ့ၣ်မုၣ်တၢ်မၤ, ပှၤလၢ ပကတဲမးလၢ အဒၢထီၣ်အီၤန့ၣ် မၤတၢ်မဲာ်ဆှး, unfaithful စံးတၢ်န့ၣ် မ့ၢ်ဒၣ်တၢ်မဲာ်ဆှးမးနီၤ, မၤတၢ်မဲာ်ဆှး. အဂ့ၢ်ဒ်အံၤ, ဒီးစံးဝဲဒၣ်, ယကလူၤပိာ်ပှၤလၢအအဲၣ်ယၤ, ဒီးဖဲန့ၣ်ဒီးပကတဲမးနီၤ, disgrace, she said, I will go after my lover နီၤ, အဝဲန့ၣ် ယကလူၤပိာ်ပှၤလၢအအဲၣ်ယၤ စံးတၢ်န့ၣ် my lover နီၤ, ဒီး who give me my food and my water နီၤ, ပှၤလၢအဟ့ၣ်ယၤ ပကတဲမးတၢ်အီၣ် ဒီးပှၤလၢအဟ့ၣ်ယၤထံနီၤ, ပကတဲမးနီၤ, မတၤတဂၤ, ပှၤလၢဟ့ၣ်ယၤတၢ်အီၣ်ဒီးဟ့ၣ်ယၤထံမးနီၤ, ဖဲအံၤန့ၣ်လၢအဟ့ၣ်ယၤကိၣ်ဒီး ပကတဲမးထံနီၤ, ယသိအဆူၣ်ဒီးယဘဲ, ယသိချါဧိၤ ဒီးယစပံးထံလီၤ. အဝဲန့ၣ်မ့ၢ်တၢ်လၢ ယသိချါဧိၤဒီးယစပံးထံနီၤ, ကဲဝဲဒၣ်ဖဲအံၤန့ၣ် my wool and my linen, my wine and my drink နီၤ, လၢတၢ်န့ၣ် my drink နီၤ, ဒီးယသိဒီးယစပံးထံနီၤ, အဝဲန့ၣ်မးနီၤ, ပကတဲတ့ၢ်မးလၢ တၢ်သ့ၣ်တဖၣ်န့ၣ် တၢ်အဝဲစံးဝဲဒ်န့ၣ်လီၤ. ဒီးဖဲအံၤန့ၣ် ပကလဲၤကွၢ်လၢနီၣ်ဂံၢ်နီၤ, နီၣ်ဂံၢ် 6 န့ၣ် တဲဘၣ်ပှၤဒ်လဲၣ်နီၤ, နီၣ်ဂံၢ် 6 န့ၣ် therefore I will block her path with thorns နီၤ, အဝဲန့ၣ် thorns လၢတၢ်န့ၣ်အဃိတၢ်ဒီးန့ၣ် အကျဲဧိၤကပူၤန့ၣ် ပကတဲမးလၢ ဖဲအံၤန့ၣ် တဲဒၣ်လၢကျဲဧိၤကပူၤဧိၤ မၤသးဒ်န့ၣ်ဒီးကွၢ်ကွၢ်နီၤ, ယကရၢထီၣ်နကျဲလၢတၢ်ဆူၣ်နီၤ, ယကရၢထီၣ်နကျဲလၢတၢ်ဆူၣ်စန block ဖဲန့ၣ် ပှၤကွဲးဒၣ်လၢ block လီၤနီၤ, အဝဲန့ၣ်ကျဲနီၤ, အဝဲပကတဲမးလၢ အကးတံာ်ဃာ်ကျဲလၢတၢ်ဆူၣ်မးနီၤ, ဒီးယကမၤထီၣ်တၢ်အဒူၣ် ဒ်သိးအသုတထံၣ်န့ၢ်အကျဲဧိၤကပူၤတဂ့ၤနီၤ. I will wall her in so that she cannot find her way နီၤ, ဒ်သိးဒီးအဝဲသုတထံၣ်လၢအကျဲတဂ့ၤမးနီၤ, she cannot find her way. လၢတၢ်န့ၣ်အဃိဒီး ပကြၢးဆိကမိၣ်ဖဲအံၤန့ၣ် တဲဒၣ်န့ၣ်လဲၣ် She will chase after her lovers but not catch them နီၤ, ဒီးဖဲအံၤန့ၣ် အဝဲတဲဝဲဒၣ်လၢ ဒီးအကလူၤပှၤလၢအအဲၣ်အီၤ, ဒီးတချုးန့ၢ်ဘၣ်အီၤဘၣ်. အကလူၤပှၤလၢအအဲၣ်အီၤ ဒီးတချုးန့ၢ်ဘၣ်အီၤဘၣ်. ဒီးဖဲအံၤဒီးန့ၣ် တဲဝဲဒၣ်ဒ်လဲၣ်, she will look for them but not find them နီၤ, အဝဲကဃုကွၢ်အီၤ ဒီးတထံၣ်န့ၢ်အီၤဘၣ်, တထံၣ်န့ၢ်အီၤဘၣ် find them နီၤ. လၢတၢ်န့ၣ်အဃိဒီး then she will say နီၤ, ဝံၤဘျီန့ၣ် အဝဲကတဲဝဲဒၣ် I will go back to my husband as at first နီၤ, ဒီးအဝဲကတဲဝဲဒၣ်မးနီၤ, ယကက့ၤကဒါက့ၤဆူနီၤ ယဝၤအအိၣ်နီၤ, လၢအဆိကတၢၢ်, for then I was better off than now နီၤ, ဒီးဝံၤဘျီန့ၣ် ခဲအံၤန့ၣ်နီၤ, ယဂ့ၤဒိၣ်န့ၢ်ဒံးနီၤ, ပကတဲမးခဲအံၤန့ၣ် ယဂ့ၤထီၣ်ဒိၣ်ထီၣ်မးနီၤ. ပကတဲတ့ၢ်မးလၢ တၢ်မၤ တၢ်ကွဲးဝဲဒၣ်တခါအံၤနီၤ, ဒီးဖဲအံၤဒီးပကလဲၤကွၢ်နီၤ, ပကလဲၤကွၢ်ကွၢ်ဒီးကထံၣ်န့ၢ်ဘၣ်အီၤဘၣ်, တုၤနုၤတစု နီၤ, တုၤနုၤတဘျီစံးဝဲ, ယကလဲၤတၢ်, ဒီးယက့ၤကဒါက့ၤဆူယဝၤအခီၣ်ထံးတဂၤအအိၣ်လီၤ. အဂ့ၢ်ဒ်အံၤ, အကတီၢ်ဖဲန့ၣ် ဂ့ၤန့ၢ်ခဲကနံၣ်အံၤလၢယဂီၢ်တက့ၢ်လီၤ. ဂ့ၤန့ၢ်ခဲကနံၣ်အံၤလၢယဂီၢ်တက့ၢ်လီၤ. ဒီးဖဲအံၤဒီးအဝဲစံးကတိၤဝဲ she has not knowledge that I was the one နီၤ, အဝဲအံၤန့ၣ် အဝဲပကတဲ အဂ့ၢ်ဒ်အံၤ တသ့ၣ်ညါဘၣ်လၢပှၤလၢအဟ့ၣ်လီၤအီၤလၢဘုအိၣ်ဃုအိၣ်နီၤ, ပကတဲမးလၢ who gave her a grain နီၤ, the new wine and oil နီၤ, ပကတဲမးလၢဘုအိၣ်ဃုအိၣ်, ဒီးစပံးထံ, ဒီးသိအိၣ်ချါအိၣ်နီၤ, ပကတဲမးလၢ ဖဲ new wine န့ၣ် ပှၤကညီကျိာ်န့ၣ်နီၤ တကွဲးဝဲဒၣ်ဘၣ်အဃိတၢ်ဒီးန့ၣ်နီၤ, ပကတဲမးလၢ အဝဲသိလၢအသီနီၤ, ပကတဲမးသိလၢ စပံးထံလၢအသီနီၤ, သိလၢအသီ ပကတဲအီၤဒ်န့ၣ်မးနီၤ, အဝဲန့ၣ် ဖဲန့ၣ်ဒီး who lavished on her the silvers and gold which they used for Baal နီၤ အဝဲန့ၣ် ပကတဲဒီး မ့ၢ် ပကတဲမ့ၢ်အါထီၣ်ကျိၣ်ဧိၤစ့ဧိၤဒီး ထူဧိၤလွဲဧိၤ လၢအဝဲသ့ၣ်မၤဝဲနီၤ, အဝဲသ့ၣ်မၤဝဲနီၤ. ဒီးအဝဲသ့ၣ်မၤဝဲလၢ ဘၤအလးအဂီၢ်တဂၤန့ၣ် မ့ၢ်ယၤလီၤန့ၣ်ဘၣ်, ယလီန့ၣ်ဘၣ်. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢတၢ်သ့ၣ်တဖၣ်အံၤစ့ၢ်ကီးလီၤ. ဒီးဖဲအံၤန့ၣ် နီၣ်ဂံၢ် 9 န့ၣ် တဲဘၣ်ပှၤဒ်လဲၣ်. နီၣ်ဂံၢ် 9 တဲဘၣ်ပှၤဒ်လဲၣ်. ဖဲအံၤန့ၣ် တဲဒၣ်လၢ Therefore I will take away my grain when is ripened, and my new wine when it is ready. I will take back my wool and my linen, intended to cover her nakedness, nakedness. အဝဲန့ၣ်ပကတဲမးလၢ ဖဲအံၤဒီးပကကွၢ်တၢ်မၤအသးသ့ၣ်တဖၣ်လၢအဝဲစံးဝဲအဂ့ၢ်အကျိၤန့ၣ်လီၤ. တဲဝဲဒ်လဲၣ်, မၤသးဒ်န့ၣ်ဒီး ယကဟံးန့ၢ်ကဒါက့ၤ ယဘုအဃူဧိၤ လၢအဆၢကတီၢ်ဒၣ်ဝဲ, ဒီးယစပံးထံအသီလၢအကတီၢ်ဒၣ်ဝဲ, ဒီးယကမၤန့ၢ်က့ၤယသိအစု, ဒီးယဘဲ လၢအအိၣ်လၢ ပကတဲမးလၢ အကကျၢၢ်ဘၢအတၢ်အိၣ်ဘ့ၣ်စ့အဂီၢ်လီၤ. အဝဲန့ၣ်မ့ၢ်တၢ်လၢပကတဲမးလၢ ပိာ်မုၣ်လၢအအဲၣ်ဘၢအဝၤတဂၤ, ဒီးအဝဲဟးက့ၤဆူအဝၤအိၣ်, ဒီးပကတဲမးလၢ အဝၤဟ့ၣ်အီၤတၢ်သ့ၣ်တဖၣ်ဒီးအဝဲဒိးန့ၢ်ဘၣ်ဝဲ, ဒီးအတသ့ၣ်ညါဘၣ် ပိာ်မုၣ်ဒ်န့ၣ်တကျၢၤန့ၣ် တဲဒၣ်နီၤ ပိာ်မုၣ်လၢအဲၣ်ဘၢတၢ်တကျၢၤန့ၣ်နီၤ အဝဲတသ့ၣ်ညါဘၣ်. အခီပညီန့ၣ် အဝဲန့ၣ်တမ့ၢ်ဒၣ်လၢဘၣ်ဃးလၢပိာ်မုၣ်အဲၣ်ဘၢတၢ်အဂ့ၢ်အကျိၤစံးတၢ်န့ၣ် မ့ၢ်တၢ်လၢပှၤအံၣ်စရ့လးဖိလၢ အတဒိကနၣ်ကစၢ်ယွၤအကလုၢ်နီၤ. Here is the woman adultery mean Israel people, okay? Israel people, okay, they adultery, okay, because they follow other gods, okay? They follow other gods. This means Hosea talk about the God say to the Hosea, had to tell him about something. Okay, we understand about the Bible telling, okay, our gods and other gods is the difference, no? လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢပကစၢ်ဒီး ကစၢ်အဂုၤအဂၤန့ၣ် မ့ၢ်ဒၣ်လၢတၢ်လီၤဆီန့ၣ်လီၤ. ဖဲအံၤန့ၣ် ပကတဲမးလၢအဝဲအိၣ်က့ၤဒီးအသိလၢ ပကတဲမးလၢ အသိဒီးအစပံးထံလၢအသီစံးတၢ်န့ၣ် မ့ၢ်တၢ်လၢ အဝဲန့ၣ်တၢ်အသီသ့ၣ်တဖၣ်ခီဖျိလၢအဲၣ်က့ၤယွၤ ဃံက့ၤယွၤ ဟးက့ၤကဒါက့ၤဆူကစၢ်ယွၤအိၣ်နီၤ come back to God, come back to husband, okay? The God mean husband, okay? And the adultery mean to Israel people နီၤ. လၢတၢ်န့ၣ်အဃိဒီး we should careful to reading Bible နီၤ, careful to read Bible. လၢတၢ်န့ၣ်အဃိဒီး ပကြၢးဆိကမိၣ်တၢ်လၢပတၢ်အိၣ်မူပူၤန့ၣ် ပဆိကမိၣ်တၢ်ဒ်လဲၣ်. နီၣ်ဂံၢ် 10 န့ၣ် ပကလဲၤကွၢ်လၢနီၣ်ဂံၢ် 10 န့ၣ် တဲဝဲဒၣ်လဲၣ်. So now I will expose her နီၤ lewdness before the eyes of her lover. No one will take her out of my hand နီၤ. ဒီးပကတဲမးန့ၣ် ဖဲအံၤန့ၣ် အဝဲတဲဝဲဒၣ်လၢတၢ်ဘၣ်ထွဲမံၤလဲၣ်နီၤ, တဲဝဲဒၣ်လၢ ခဲကနံၣ်အံၤနီၤ ယကဒုးနဲၣ်နီၤ အမၤတၢ်ကလုာ်နီၤ ပကတဲမးကလုာ်ကလုာ်လၢပှၤလၢအအဲၣ်အီၤလၢအမဲာ်ညါနီၤ, ယကဒုးနဲၣ်အီၤမးနီၤ ပှၤလၢအအဲၣ်အီၤလၢအမဲာ်ညါ, ဒီးပှၤတမၤပူၤမၤဖျဲးဘၣ်အီၤလၢယစုပူၤနီတဂၤဘၣ်, ပှၤတမၤပူၤမၤဖျဲးဘၣ်အီၤလၢအစုပူၤနီတဂၤဘၣ်. အဝဲအံၤန့ၣ် ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤစ့ၢ်ကီးလီၤ. ဒီးဖဲအံၤဒီးတဲဝဲဒၣ်လၢ 11 န့ၣ် တဲဝဲဒ်လဲၣ်, I will stop all her celebration, her yearly festival, her new moon, her Sabbath day, all her appointed fast နီၤ. ဖဲန့ၣ် ပကတဲတမးလၢအဝဲကပတုာ်ကွံာ်ဝဲဒၣ်လၢ အဝဲမၤဝဲဒၣ်တၢ်သူၣ်ဖှံသးညီ လၢတနံၣ်ဘၣ်တနံၣ်နီၤ အဝဲသ့ၣ်မၤဝဲဒၣ်တၢ်သူၣ်ဖှံသးညီ, ဒီးလၢ ပကတဲတမးလၢ မုၢ်နံၤလၢအသီသ့ၣ်တဖၣ်, ဒီးတၢ်တဘၣ်ကးတဝံၤတဘၣ်ဒီးအိၣ်ဘှံးအနံၤ, အိၣ်ဘှံးန့ၣ်အနံၤ, အဝဲန့ၣ်မ့ၢ်တၢ်လၢ ယကဒုးနဲၣ်အဝဲသ့ၣ်လၢပကတဲတမးလၢတၢ်အီၣ်တၢ်အီအမုၢ်နံၤန့ၣ်လီၤ. ဖဲအံၤန့ၣ် ပကလဲၤကွၢ်လၢတၢ်မၤအသးလၢတၢ်စံးကတိၤဝဲဒၣ်ဒ်လဲၣ်. ဒီးယကဒိးဆူတ့ၢ်အတၢ်သူၣ်ဖှံသးညီ, ဒီးပကတဲတမး အမၤဘူၣ်အနံၤတဖၣ်, အလါထီၣ်သီအနံၤတဖၣ်, ဒီးအိၣ်ဘှံးနံၤတဖၣ်, ဒီးအတၢ်အိၣ်ဖှိၣ်လၢအသ့ၣ်န့ၢ်ဖးသီအပူၤခဲလၢာ် ခဲလၢာ်လီၤ. ဖဲန့ၣ်နီၤ အသ့ၣ်န့ၢ်ဖးသီအပူၤခဲလၢာ်ခဲဆ့လီၤ တဲဝဲဒၣ်မ့ၢ်နီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်စ့ၢ်ကီးလၢတၢ်သ့ၣ်တဖၣ်အံၤလီၤ. We should think about it. I will ruin her vine နီၤ ပကတဲ and her fig tree, which she has နီၤ which she sells where her pay from her lover. I will make them a thicket, and wild animal will devour them နီၤ. ပကတဲမး wild animal န့ၣ်မ့ၢ်တၢ်လၢ ဆၣ်ဖိကီၢ်ဖိလၢအအၢတကလုာ်နီၤ ပကတဲမးအဝဲန့ၣ်နီၤ ဆၣ်ဖိကီၢ်ဖိလၢအအၢတကလုာ်မ့ၢ်နီၤ. ဒီးယကမၤဟးဂီၤစပံးမုၢ်နီၤ ယကမၤဟးဂီၤက့ၤစပံးမုၢ်နီၤ တဲဝဲဒၣ်ဒီးအချၢၣ်ဒၢအစပံးလၢအဂ့ၢ်, အဝဲအံၤမ့ၢ်ယဘူးယလဲလၢပှၤလၢအအဲၣ်အီၤတဖၣ် ဟ့ၣ်ယၤလီၤ. ယဘူးယလဲလၢပှၤလၢအအဲၣ်အီၤတဖၣ်ဟ့ၣ်ယၤလီၤ. ဒီးယကပာ်အီၤလၢသ့ၣ်ပှၢ်, ဒီးဆၣ်ဧိၤဖီဧိၤလၢပှၢ်လၢ်ကျါန့ၣ် ကအီၣ်ကွံာ်အီၤလီၤ. ဆၣ်ဧိၤဖီဧိၤလၢပှၢ်လၢ်ကျါန့ၣ် ကအီၣ်ကွံာ်အီၤ, အဝဲန့ၣ်တဲဝဲဒၣ်ဒ်န့ၣ်လီၤ. ပကြၢးဆိကမိၣ်တၢ်နီၤ ပတၢ်အိၣ်မူပူၤန့ၣ်လီၤ. I will punish her for the days she burns incense to the Baals, she decked herself with rings and the jewelry, and went after her lover, but me she forgets နီၤ ပကတဲမး forgot နီၤ she forgot, declare the Lord နီၤ. အဝဲန့ၣ် ပကတဲမးလၢအဝဲကဃ့ၢ်နီၤ အဝဲကလဲၤဝဲဒၣ်လၢပှၤလၢအဲၣ်အီၤ, ဒီးတကးဒံးဘၣ် အဝဲပကတဲမးလၢ အကသးပ့ၤနီၣ်ယၤနီၤ အကသးပ့ၤနီၣ်ယၤ အဝဲန့ၣ်ကစၢ်ယွၤကတိၤတၢ်န့ၣ်လီၤ. အဝဲကသးပ့ၤနီၣ်ယၤန့ၣ်လီၤ. ဖဲအံၤန့ၣ် တဲဝဲဒၣ်ဒ်လဲၣ်, ယကဒိးအိၣ်သကိးအီၤလၢဘၤလးတဖၣ်အမုၢ်နံၤတဖၣ်နီၤ တဖၣ် ဖဲအဆိကဲၤထီၣ်အတၢ်နၢမူအဂီၢ်နီၤ, လၢအပူၤကွံာ်န့ၣ် တၢ်မၤအသးသ့ၣ်တဖၣ်ဒ်န့ၣ်လီၤ. ပကြၢးဆိကမိၣ်တၢ်လၢတၢ်ဂ့ၢ်သ့ၣ်တဖၣ်အံၤ လၢပတၢ်အိၣ်မူပူၤန့ၣ်လီၤ. ဒီးဖဲအံၤဒီးပကလဲၤလၢတၢ်ဖံးတၢ်မၤ လၢတၢ်လဲၤတၢ်က့ၤသ့ၣ်တဖၣ် အတၢ်အိၣ်မူပူၤန့ၣ်တက့ၢ်. ဒီးပကြၢးဆိကမိၣ်တၢ်လၢပတၢ်အိၣ်မူပူၤဖဲအံၤနီၤ, ပအဲၣ်ဒိး ယအဲၣ်ဒိးမၤလဲၤမၤကပီၤထီၣ်တစဲးဖိမ့ၢ်နီၤ, ဘၣ်ဆၣ်သနာ်က့ ယတၢ်အံၤန့ၣ် အဝဲခံးလီၤဝဲတစဲးဖိနီၤ. ဒီးဖဲအံၤဒီးတဲဝဲဒၣ်လၢ ဒီးယကယၢကယဲၢ်အသးလၢနါဒ့အပသံး, ဒီးအတၢ်ကယၢကယဲၢ်ဒီး လူၤပိာ်ပှၤလၢအအဲၣ်အီၤအခံနီၤ, ဒီးလူၤပိာ်ပှၤလၢအအဲၣ်အီၤအခံ ဒီးသးပ့ၤနီၣ်ယၤလီၤ. ယွၤစံးဝဲဒၣ်နီၤ, လူၤပိာ်ဝဲဒၣ်ပှၤလၢအအဲၣ်ဝဲဒၣ်အခံ ဒီးသးပ့ၤနီၣ်ယၤမ့ၢ်နီၤ, ပှၤတဒူၣ်န့ၣ်မ့ၢ်နီၤ, ပှၤတဒူၣ်တထၢန့ၣ် အဲၣ်ဒိးတဲဝဲဒ်န့ၣ်လီၤ. ဒီးဖဲအံၤန့ၣ် 14 န့ၣ်တဲဝဲဒၣ် Therefore I am now going to allure her. I will lead her into the desert and speak tenderly to her နီၤ. ပကတဲတမးလၢဖဲန့ၣ်န့ၣ် ပကြၢးဆိကမိၣ်တၢ်သ့ၣ်တဖၣ်လၢအမၤအသးသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီးကွၢ်ကွၢ်, ယကလ့ၣ်အီၤ, ဒီးဆှၢအီၤဆူပှၢ်မုၢ်ကနၢ, ဒီးယကကတိၤတၢ်မုာ်မုာ်ဒီးအီၤလီၤ. ယကလ့ၣ်အီၤ, စံးတၢ်န့ၣ် ပကတဲမး ကလ့ၣ်န့ၢ်အီၤ ကလီန့ၢ်အီၤမ့ၢ်နီၤ, ကလ့ၣ်န့ၢ်အီၤ, ကတိၤတၢ်ဒီးမုာ်မုာ်နီၤ, ဒီးအဝဲန့ၣ်လီၤ, ပကတဲတမးနီၤ tenderly နီၤ, ဒီး there I will give her back her vineyards နီၤ, အဝဲဖဲန့ၣ်န့ၣ် ယကဟ့ၣ်ကဒါက့ၤအီၤ အဝဲပကတဲမးအစပံးလီၢ်, ဟ့ၣ်ကဒါက့ၤအီၤအစပံးလီၢ်, and will make the valleys of Achor a door of hope နီၤ, ပကတဲမးလၢ ဖဲအံၤန့ၣ် ပအဲၣ်ဒိးတဲဝဲမနုၤတနွံနီၤ, ဖဲအံၤဒီး တဲဝဲဒၣ်လၢယကဟ့ၣ်က့ၤအီၤလၢတၤသၣ်အလီၢ်ဖဲန့ၣ်, ဒီးကစၢၢ်ကဆူး ဂၤကီၢ်လၢတၢ်မုၢ်လၢ်အကျဲစၢၤအဂီၢ်နီၤ, ဂၤကီၢ်လၢကျဲမုၢ်လၢ်, တ တၢ်မုၢ်လၢ်အကျဲးစၢးအဂီၢ် ဒီးဖဲန့ၣ်ဒီး ဒီးကသးဝံၣ်, ကသးဝံၣ်တၢ်ဖဲန့ၣ်ဒ်လၢ အမုၣ်ကနီၤထီၣ်အမုၢ်နံၤတဖၣ်အသိး, ဒီးဒ်မုၢ်တနံၤလၢအဟဲထီၣ်လၢကီၢ်အဲၤကူပတူးအသိးန့ၣ်လီၤ. အဝဲန့ၣ် ပကတဲတ့ၢ်မး ဒီးပကြၢးဆိကမိၣ်လၢပတၢ်အိၣ်မူပူၤန့ၣ်လီၤ. ပကြၢးဆိကမိၣ်လၢပတၢ်အိၣ်မူပူၤန့ၣ်လီၤ. ဖဲအံၤန့ၣ်တဲဝဲဒၣ်ဒ်လဲၣ်. ဖဲအံၤန့ၣ်တဲဝဲဒၣ် There she will sing as in the days of her youth, as in the days she came out of Egypt. အဝဲန့ၣ်မ့ၢ်တၢ်လၢ အဝဲဟဲထီၣ်လၢကီၢ်အဲၤကူပတူးပူၤ, ပကတဲတ့ၢ်မးဒ်န့ၣ်မးနီၤ, တၢ်လၢကီၢ်အဲၤကူပတူးပူၤနီၤ. လၢတၢ်န့ၣ်အဃိဒီး ပကြၢးဆိကမိၣ်တၢ်လၢ တၢ်ဖံးတၢ်မၤသ့ၣ်တဖၣ်အိၣ်ဝဲအါအါဂီၢ်ဂီၢ်လၢပတၢ်အိၣ်မူပူၤစ့ၢ်ကီးလီၤ. ခဲအံၤန့ၣ် ပကလဲၤလၢနီၣ်ဂံၢ် 16 န့ၣ် တဲဝဲဒၣ် In that day, declare the Lord. ပကတဲတ့ၢ်မးလၢ တဲဝဲဒၣ်ဒ်လဲၣ်. ဒီးယွၤစံးဝဲဒၣ်, တၢ်ကမၤအသးလၢမုၢ်တနံၤန့ၣ် လၢတၢ်ကကိးယၤလၢ အံၣ်ၡံၤ, ဖဲန့ၣ်ဒီးကိးဝဲဒၣ်လၢ declare the Lord, you will call me my husband. အဝဲန့ၣ် နသုကကိးယၤလၢ အဝဲန့ၣ်မ့ၢ်တၢ်လၢ ယဝၤ, ယဝၤမးနီၤ. You will no longer call me my master. ဒီးနသုတကိးယၤလၢ ပကတဲန့ၣ်မးလၢ သရၣ်လီၤဘၣ်နီၤ, ယကစၢ်, ယကစၢ်လီၤဘၣ်. သုကကိးယၤလၢယဝၤနီၤ, အဲၣ်ဒိးတဲဝဲန့ၣ်နီၤ, ကကိးယၤလၢယဝၤလီၤ. I will remove the name of the Baals from her lips. ဒီးပကတဲန့ၣ်မးလၢအဝဲ ဘၤလး, ဘၤလး တဲဒၣ်လၢယကထုးထီၣ်ကွံာ် ဘၤလးအမံၤလၢသုပျ့ၤနီၤ, ပကတဲ from her lips နီၤ, အဝဲသ့ၣ်အပျ့ၤမးနီၤ, from her lips စံးဒၣ်န့ၣ် အဝဲသ့ၣ်အပျ့ၤ, no longer will their name be invoked နီၤ. ပကတဲတ့ၢ်မးလၢ အဝဲအံၤန့ၣ် ပကတဲန့ၣ်မး ဒီးပှၤတသ့ၣ်နီၣ်ထီၣ်က့ၤလၢၤဘၣ်အီၤလၢအမံၤဘၣ်နီၤ, ပှၤတသ့ၣ်နီၣ်ထီၣ်က့ၤလၢၤဘၣ်အီၤလၢအမံၤဘၣ်နီၤ, တဲဝဲဒ်န့ၣ်မးနီၤ. ဒီးဖဲအံၤန့ၣ် နီၣ်ဂံၢ် 18 န့ၣ် တဲဝဲဒ်လဲၣ်, In that day I will make a covenant for them. ဒီးမုၢ်တနံၤဝဲန့ၣ် ယကမၤဝဲဒၣ် covenant တၢ်အၢၣ်လီၤအီလီၤဒီးအဝဲသ့ၣ်မးနီၤ, covenant with the beasts of the fields and the birds of the air နီၤ. ပကတဲတ့ၢ်မးအဝဲအံၤန့ၣ်နီၤ, ဒီး ပကတဲတ့ၢ်မးလၢဖဲအံၤန့ၣ်နီၤ ဆၣ်ဖိကီၢ်ဖိလၢပှၢ်လၢ်ကျါနီၤ, field နီၤ, ယကအၢၣ်လီၤအီလီၤတၢ်ဒီးဆၣ်ဖိကီၢ်ဖိလၢပှၢ်လၢ်ကျါ ဒီးထိၣ်ဖိလံၣ်ဖိလၢမူကပိာ်လိၤနီၤ, မူကပိာ်လိၤ ဒီးတၢ်စွါတဖၣ်လၢဟီၣ်ခိၣ်ချၢလၢအဂီၢ်လီၤ. တၢ်စွါတဖၣ်လၢဟီၣ်ခိၣ်ချၢလၢအဂီၢ်လီၤ. And the creature that moves along the ground နီၤ, အဝဲန့ၣ်နီၤ, along the ground ပဝဲန့ၣ်နီၤ, ပဝဲတၢ်အစွါလၢ ပကတဲန့ၣ်မးလၢဟီၣ်ခိၣ်ချၢနီၤ. ဖဲန့ၣ်ဒီး ဒီးယကမၤဟးဂီၤကွံာ်ချံၣ်ဧိၤပျၢ်ဧိၤ, ဒီးနးဧိၤဘီဧိၤ, ဒီးကဒုးသုး, ဒီးပာ်ကွံာ်အီၤလၢထံဧိၤကီၢ်ဧိၤအပူၤ, ဒီးယကဒုးမံလီၤအီၤလၢတၢ်တပျံၤဘၣ်အလီၢ်လီၤ. ယကဒုးမံနီၤလီၤအီၤလၢတၢ်တပျံၤဘၣ်အလီၢ် တဲဒၣ်နီၤ. ဖဲအံၤန့ၣ် bows and sword and the battles I will abolish from the land, so that all may lie down in safely, lie down in safely စံးဒၣ်နီၤ. အဝဲယကဒုးမံနီၤအီၤလၢတၢ်ပူၤဖျဲးအလီၢ်နီၤ. ဒီး 19 န့ၣ်တဲဝဲဒၣ်, ဒီးယကအဲၣ်တီနၤလၢယဂီၢ်လီၤထူလီၤယိာ်, ယကအဲၣ်တီနၤလၢယဂီၢ်လီၤထူလီၤယိာ်, I will betroth you to me forever နီၤ, betroth you to me forever, I will betroth you in နီၤ. ဒီးဖဲဒီးလၢတၢ်စံၣ်ညီၣ်တီနီၤ, အဝဲန့ၣ် righteousness and justice နီၤ, တၢ်စံၣ်ညီၣ်တီနီၤ, ဒီးလၢတၢ်ဘျုးတၢ်ဖှိၣ်, righteousness န့ၣ် တၢ်ဘျုးတၢ်ဖှိၣ်မ့ၢ်နီၤ, ဒီးလၢတၢ်သးကညီၤနီၤ, တဲဒၣ်ဖဲန့ၣ်တၢ်သးကညီၤန့ၣ် in love and the compassion နီၤ, တၢ်သးကညီၤနီၤ, ဒီးဖဲန့ၣ်ဒီးတီစံးတၢ်န့ၣ် I will betroth you in the faithfulness and you will acknowledge the Lord နီၤ. ဒီးဖဲန့ၣ်ဒီးပကတဲတမးနီၤ, မ့ၢ်ဒီးနကသ့ၣ်ညါယွၤလီၤ. အဝဲန့ၣ် acknowledge the Lord နီၤ, acknowledge the Lord နကသ့ၣ်ညါယွၤနီၤ. ဒီး 21 န့ၣ်တဲဝဲဒၣ်ဒ်လဲၣ်, ဒီးယွၤစံးဝဲဒၣ်, လၢမုၢ်တနံၤန့ၣ် တၢ်ကမၤအသးလၢယကစံးဆၢတၢ်လီၤ. In this day နီၤ I will respond, declare the Lord နီၤ. အဝဲန့ၣ်နီၤ ယကစံးဆၢတၢ် declare the Lord. I will respond to the skies and they will respond to the earth နီၤ. ဒီးဖဲန့ၣ်ဒီး ပကတဲတမးလၢ ယကစံးဆၢလၢမူခိၣ်, ဒီးအဝဲဒၣ်နီၤ ကစံးဆၢလၢ ကစံးဆၢဟီၣ်ခိၣ်နီၤ, ယကစံးဆၢလၢဟီၣ်ခိၣ်နီၤ. Sky စံးတၢ်န့ၣ် ဖဲအံၤန့ၣ် အနီၢ်ကီၢ်န့ၣ် sky နီၤ, S K နီၤ sky နီၤ လၢမူခိၣ်နီၤ. ဖဲအံၤန့ၣ် ဒီးတဲဝဲဒၣ်ဒ်လဲၣ်နီၤ, 22 န့ၣ် ဒီးဟီၣ်ခိၣ်ကစံးဆၢ ဘုဧိၤဟုဧိၤနီၤ. တၢ်လၢဟီၣ်ခိၣ်ကစံးဆၢဒၣ်န့ၣ် မ့ၢ်တၢ်လၢဘုဧိၤဟုဧိၤ တဲဒၣ်နီၤ. And the earth will respond to the grain နီၤ. ပကတဲမး အဝဲန့ၣ် ဘုဧိၤဟုဧိၤနီၤ, the new wine and oil နီၤ. ပကတဲတမးလၢဖဲအံၤန့ၣ်နီၤ ဘုဒီးစပံးထံအသိ, ဒီးသိချါဧိၤ, ဒီးအဝဲသ့ၣ်ကစံးဆၢ ယံၣ်စရ့လးလီၤ. အဝဲန့ၣ် ယံၣ်စရ့လးအတၢ်မၤဂ့ၤမးနီၤ, ယံၣ်စရ့လးအတၢ်မၤဂ့ၤနီၤ. ဖဲအံၤန့ၣ် တဲဒၣ် and they will respond to Jezreel နီၤ, Jezreel အဝဲန့ၣ် ယံၣ်စရ့လးနီၤ. အဝဲန့ၣ် ပကတဲတမးလၢ 23 န့ၣ် တဲဝဲပှၤဒ်လဲၣ်, ဒီးယကဖှံအီၤလၢယဂီၢ်လၢထံဧိၤကီၢ်ဧိၤအပူၤလီၤ. ဒီးယကသးကညီၤပှၤလၢယတသးကညီၤတ့ၢ်ဘၣ်အီၤ, ဒီးယကစံးဘၣ်ပှၤလၢအတမ့ၢ်တ့ၢ်ယပှၤဂီၢ်မုၢ်န့ၣ်, မ့ၢ်ယပှၤဂီၢ်မုၢ်လီၤ. ဒီးအဝဲသ့ၣ်ကစံးဝဲ, ယကစၢ်ဧၢန့ၣ်လီၤ. ဒီးအဝဲသ့ၣ်ကစံးဝဲ ယကစၢ်ဧၢန့ၣ်လီၤ. ဒီးဖဲအံၤန့ၣ် I will plant her for myself in the land. I will show my love to the one I call not my loved one နီၤ. အဝဲန့ၣ်မ့ၢ်တၢ်လၢ ယကိးအဝဲသ့ၣ်လၢမ့ၢ်ဒၣ်လၢပှၤလၢယအဲၣ်အီၤနီၤ. အဝဲန့ၣ်ဒီး အဝဲသ့ၣ်ကကိးယၤလၢကစၢ်ဧၢလီၤ တဲဝဲဒၣ်နီၤ. ဘၣ်ဆၣ်သနာ်က့ဒီး ဖဲအံၤန့ၣ် I will say နီၤ, တဲဒၣ်ဖဲအံၤနီၤ, I will say to those called not my people နီၤ, အဝဲ you are my people နီၤ, and they will say you are my God နီၤ. အဝဲတဲတမးလၢယတကိးလၢအဝဲသ့ၣ်လၢနီၤ ယပှၤတကလုာ်လၢၤဘၣ်နီၤ, ဒီးယကကိးအဝဲသ့ၣ်လၢ သုမ့ၢ်ယပှၤတကလုာ်နီၤ, သုမ့ၢ်ယပှၤတကလုာ်, ဒီးအဝဲသ့ၣ် ပကတဲတမးလၢအဝဲသ့ၣ်ကစံးဝဲဒၣ် နမ့ၢ်ယကစၢ်ယွၤနီၤ, they will say နီၤ, အဝဲသ့ၣ်ကစံးဝဲဒၣ် you are my God နီၤ, လၢတၢ်န့ၣ်အဃိန့ၣ် နၤန့ၣ်မ့ၢ်ဒၣ်ပကစၢ်, အဝဲသ့ၣ်ကစံးဝဲဒ်န့ၣ်မးနီၤ, တကိးလၢအဝဲသ့ၣ်ကစၢ်ယွၤ, ကစၢ်ယွၤတကိးလၢအဝဲသ့ၣ်လၢပတဲနီၤ you are my people, နသုန့ၣ်မ့ၢ်ဒၣ် ယပှၤတကလုာ်, ယပှၤဃုထၢတမ့ၢ်န့ၣ်မးနီၤ, အဝဲန့ၣ်ကကိးဝဲဒ်န့ၣ်မးနီၤ. လၢတၢ်န့ၣ်အဃိတၢ်ဒီး မ်ပဆိကမိၣ်ပထံၣ်နီၤဖးလၢပတၢ်အိၣ်မူပူၤန့ၣ်တက့ၢ်နီၤ. ပတၢ်စံးတၢ်ကတိၤလၢပကကတိၤတၢ်ဒီးပကလဲၤတၢ်န့ၣ်နီၤ, မ့ၢ်ဒၣ်လီၤဆီမးနီၤ, အဝဲန့ၣ်နီၤ, this is between နီၤ, this is between the God, okay, made great great thing to the Israel, Israel နီၤ, Israel. လၢတၢ်န့ၣ်အဃိတၢ်ဒီး ကစၢ်ယွၤမၤတၢ်ဂ့ၤနီၤ, အဝဲန့ၣ်မ့ၢ်တၢ်လၢ Hosea's children's firstborn, Hosea firstborn နီၤ. လၢတၢ်န့ၣ်အဃိန့ၣ် စီၤဟိၤၡ့အဖိခွါအဒိၣ်ကတၢၢ်တဂၤန့ၣ်လီၤ. ကဲ ကစၢ်ယွၤတဲဝဲဒၣ်လၢ between နီၤ, adultery woman and the husband နီၤ, တၢ်လၢ adultery woman စံးတၢ်န့ၣ်မ့ၢ်ဒၣ်လၢ အဝဲတဲဝဲဒၣ် ခီဖျိလၢပဝဲဒၣ်သ့ၣ်တဖၣ်န့ၣ်လီၤ. ပဝဲဒၣ်သ့ၣ်တဖၣ်န့ၣ် ပဝဲ adultery woman ပကတဲအီၤဒ်န့ၣ်သ့ဧါ. မ့တမ့ၢ်ဒီး ဖဲအံၤန့ၣ် ကိးဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ် adultery woman နီၤ, ပှၤသ့ၣ်တဖၣ်လၢအဲၣ်ဘၢတၢ်နီၤ, ပကတဲတမးလၢတကနၣ်ဃုာ်အဝၤလီၤဘၣ်, လဲၤဒၣ်အကျဲမၤတၢ်အတၢ်နီၤ, လဲၤဝဲဒၣ်လၢပှၤဟ့ၣ်အီၤ သိဧိၤချါဧိၤ ပှၤလၢဟ့ၣ်အီၤနီၤ, ပကတဲကိၣ်နီၤ, ကိၣ်ဒီးသိသ့ၣ်တဖၣ်နီၤ, ပကတဲမးစပံး ထံသ့ၣ်တဖၣ်အဂီၢ် ပှၤဒုဒုန့ၣ်မ့ၢ်နီၤ, ပှၤသ့ၣ်တဖၣ်န့ၣ်မ့ၢ်နီၤ အတၢ်ဟ့ၣ်အီၤ တၢ်ဒ်န့ၣ်တကလုာ်ဒုန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤန့ၣ် အဝဲအံၤန့ၣ် ပနာ်ကစၢ်ယွၤနီၤ, we believe God, okay, go to the God, no, doesn't matter, go to the God, okay, the God punish and then the God restore, okay. We understand about the God's love us, we know နီၤ, ကစၢ်ယွၤန့ၣ်အဲၣ်ပှၤ ပသ့ၣ်ညါနီၤ, and then the God's, okay, punish because we don't listen နီၤ, the same thing နီၤ, the same thing. We living in the American United States, we follow the law, nothing problem to us, all right, nothing problem to you don't, we don't follow the law, we get a punish. This means this is the right thing, okay. The same thing that God want to know to us, no? And then to Israel people, how to live in their life, no? I want to see you later again. Thank you so much, my brother and sister. Thanks, okay, to all, okay, listening and then watching, okay. ဒီးသုဒိကနၣ်တၢ် ဒီးသုကွၢ်တၢ်နီၤ, ယစံးဘျုးသုဒိၣ်မးနီၤ. God bless you နီၤ, မ်ကစၢ်ယွၤဆိၣ်ဂ့ၤသုန့ၣ်တက့ၢ်နီၤ. တၢ်ဘျုး, bye bye, ထံၣ်လိာ်သးလၢခံ.